မ့ၢ်လၢ, နံၤဘျီဘျီသၢ, လၢဟံၣ်, လၢဟံၣ်, အိၣ်, အိၣ်, မ့ၢ်ဧါ, ဖုသးပှၢ်နံၤဧါ, ဖုသးပှၢ်နံၤဧါန့ၣ်, အ မ့ၢ်ဧါ, မ့ၢ်ဧါ, အတဲလၢ တဲနီၢ်ဆံၣ်လီၤပ့ၢ်ဝဲလဲၣ်, တကျၢၤဒံးဘၣ်, တကျၢၤဒံးဘၣ်, အီၣ်ဆိးမ့ၢ်အါလီၤ, ဆိးတတဲဝဲန့ၣ်ဘၣ်, မ့ၢ်ဧါ, ဆိးတတဲဝဲန့ၣ်ဘၣ်, ဖိသၣ်ခွါမ့ၢ်ဖျၢၣ်ယၤ, ဘျုးဘျုး, ဘျုးဘျုး, လၢအံၤ, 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 တတဲအလီၤဖျၢၣ်ဘၣ်, အိၣ်ခိးနံၤလဲၤလဲၤလီၤ, အိၣ်ခိးနံၤလဲၤလဲၤဝံၤ, မ့ၢ်ဧါ, အတဘှဲလဲၤလဲၤဝဲတၢ်န့ၣ်, ဝဲတဲဝဲနံၤ, တဲနံၤလီၤသးန့ၣ်, ကျၢၤလၢၤဘၣ်, ကျၢၤလၢၤဘၣ်, ကျၢၤလၢၤဘၣ်. ဘူး, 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 နံၤပၠးအံၤနၢပၠး, တ့, တ့, အ့ၣ်ဆါဝဲ, ဆူအ့ၣ်ဝဲ, ဆူအ့ၣ်လီၤဝဲ, ဆူအ့ၣ်ဝဲ. ဘူးဘူးပာ် ဘူးဘူးပာ် ဘူးဘူးပာ်တပူၤလီၤ, အီၣ်ပြီ, အီၣ်ပြီဘၣ်လဲၣ်, အီၣ်ပြီ, အီၣ်ပြီ, အီၣ်ပြီဘၣ်, အီၣ်ပြီ. ဘၣ်တဲဒၣ်ဝဲမးဝဲ, ဝဲကျိၣ်ညါ, တၢ်တကျိၣ်န့ၣ်မနုၤကျိၣ်လီၤ, ခုနံၣ်, ခုနံၣ်, ဝံၤ, လၢအံၤဒီး, လၢအံၤဒီး, မၤနကွၢ်နမဲာ်တကျ့နၤ နမ့ၢ်တမဲာ်ဟးယဲလီၤ. မ့ၢ်ကညီဒၣ်ကဲဝဲနၤမတၤနၤ. အခီၣ်ဘှံးလံဝဲ, မ့ၢ်လီၤ, ဘၣ်လီၤ, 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 အခီၣ်ဘှံးန့ၣ်, အခီၣ်ဘှံးန့ၣ်, တၢ်နံၤလဲၢ်လံဝဲဒၣ်န့ၣ်, တၢ်နံၤလဲၢ်လံဝဲ, ဒိတကၢတကၢဘၣ်လံ, ဒိထီတလၢ. ကတကဲဘၣ်က့ၤ.